နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤဒဲး, ဒီပုၢ်ဒီဝဲၢ်သ့ၣ်တနၤညါအံၤ လၢယိၤကီၢ်ခါခါအံၤ မုၢ်နၤခီ 1 နၣ်ရံၣ် 18 ပနံးလံ, ဆူမဲာ်ညါ 1 နၣ်ရံၣ်ဘျဲၣ်ဘျဲၣ် 2 နၣ်ရံၣ်ဒီး ကတုၤလၢဖးဖီမုၢ်လီၤ. တနၤညါအံၤန့ၣ် ဒီပုၢ်ဒီဝဲၢ်သ့ၣ် ယအိၣ်ဒီးတၢ်ကစီၣ်တခါ, တၢ်ကစီၣ်န့ၣ်ဒီး အခီၣ်ထံးခီၣ်ဘိန့ၣ်ဒုး ဟဲဝဲဒၣ်လၢ Sovereign Press ကွဲးဃာ်ဝဲဒၣ်လၢပယီၤအကျိာ်, အဃိသတးဒီးန့ၣ်ဒီး ဒ်သိးဒီးတၢ်ကစီၣ်တခါအံၤ ယကတဲဘၣ်, ယကရၤလီၤဘၣ်, ယကဒုးသ့ၣ်ညါဘၣ်တံၤသကိးလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ် ကွဲးဝဲဒၣ်လၢပယီၤကျိာ်အဃိန့ၣ်ဒီး ယဘၣ်လဲၤခွဲးတရူးကဒီးယတံၤသကိးသရၣ်တဂၤ, နီၢ်ကီၢ်ပှၤဝဲအံၤ ယတဲတၢ်ဒီးယကိးလၢခွါဘၣ်ဆၣ်နာ်က့ဒီးန့ၣ်ဒီး မ့မ့ၢ်လၢ အလီၢ်အလၤလၢယသ့ၣ်ညါဒုးပှၤဝဲကဲသရၣ်မုၣ်နီၤ, အဃိသတးဒီးန့ၣ်ဒီး အဝဲဒၣ်မၤစၢၤကဒီးယၤလၢ တၢ်ကစီၣ်တခါအံၤ ကဲထီၣ်ဝဲဒၣ်လၢပှၤကညီအကျိာ်န့ၣ်လီၤ. အဃိသတးဒီးန့ၣ်ဒီး ဘၣ်စံးဘျုးဘၣ်စံးဖှိၣ်ဒိၣ်မး လၢတဘျီလၢ်လၢ် ယမ့ၢ်ခွဲးတရူးအီၤ ယမ့ၢ်မၢအမၤစၢၤယၤန့ၣ်ဒီး အဝဲမၤစၢၤယၤထီဘိလီၤ လၢတၢ်ကစီၣ်သ့ၣ်တဖၣ်အံၤန့ၣ်လီၤ. အဃိန့ၣ်ဒီး စံးဘျုးစံးဖှိၣ်ဘၣ်အီၤ လၢအဝဲဒၣ်တၢ်သူၣ်ဘၣ်တၢ်သးသ့ တၢ်သူၣ်ဂ့ၤတၢ်သးဝါ, အဃိန့ၣ်ဒီး တၢ်ကစီၣ်သ့ၣ်တဖၣ် ယန့ၢ်ဘၣ်ကဲထီၣ်က့ၤဝဲဒၣ်လၢပှၤကညီအကျိာ်န့ၣ်လီၤ. ကဲ, တၢ်ကစီၣ်ဃီန့ၣ်ဒီး ဒ်သိးဒီးယတဲဖဲမုၢ်ကၢၤန့ၣ် အခီၣ်ထံးခီၣ်ဘိန့ၣ်ဒုး ဟဲဝဲဒၣ်လၢ Sovereign Press အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ်ကကအံၤ, ဖၣ်ပူၣ်ကီၢ်ရ့ၣ် သုးကီၣ်ကး ကူစ့ၣ် သုးကလၢၤ ဘၣ်တၢ်ထီၣ်မၤန့ၢ်ကဒီးဝဲဒၣ်. အဝဲအံၤန့ၣ် သုကနၣ်တကမၣ်ဘၣ်, မ့ၢ်သီၣ်ထီၣ်လၢဖၣ်ပူၣ်ကီၢ်ရ့ၣ် တၢ်ပၢဟီၣ်ကဝီၤတၢ်တခွ့တၢ်တခီၣ်န့ၣ်ဒုး တလိၣ်ပစးလၢၤဘၣ်, အမ့ၢ်ဝဲဒၣ်သုးက့ဖဲလဲၣ်တဘ့ၣ်လဲၣ်န့ၣ် ပသ့ၣ်ညါအီၤ direct လီၤ. ယိၤတဲဝဲဒၣ် အတနိမတ်, အတနိမတ်န့ၣ် ကီၢ်လၤဝါကျိာ်နီၤ automatic မး, အဃိသတးပသ့ၣ်ညါလီၤ. အဝဲန့ၣ်မ့ၢ်ဝဲဒၣ်သုးက့နီၣ်ဂံၢ် 5 အတၢ်ပၢန့ၣ်လီၤ. တဲဝဲဒၣ်ဖဲန့ၣ်န့ၣ် ပယီၤသုးကလၢၤတဖျၢၣ်မံၤဝဲဒၣ်လၢကူစ့ၣ် အသုးကလၢၤအံၤန့ၣ် တၢ်ထီၣ်မၤန့ၢ်ကဒီးဝဲ. တၢ်တခါအံၤန့ၣ်ဒီး နၢ်ဟူဒုးနၢ်ဟူခံသီသၢသီလံနၤ, နၢ်ဟူခံသီသၢသီလံ လၢပှၤပုၢ်ထံၣ်ဝဲဒၣ် န့ၢ်လံဧါ, တန့ၢ်ဒံးဘၣ်ခါဒီးတသ့ၣ်ညါဘၣ်, ပနၢ်ဟူဒုးပနၢ်ဟူလၢပှၤလဲၤခးလံ. ဘၣ်ဆၣ်သနာ်က့ဒီးန့ၣ်ဒီး ခီဖျိလၢတၢ်လီၤတံၢ်တၢ်လီၤဆဲးတဟးထီၣ်ဒံးဘၣ်န့ၣ်ဒီး ပသီၣ်တဘူၣ်ပသဲတဘူၣ်ယံဘၣ်. ပဘၣ်ယိၣ်လၢပမ့ၢ်တဲဒီးမ့ၢ်ကကမၣ်ဘၣ်ဖုးဧါ, အဃိသတးဒီးန့ၣ် အိၣ်ဃဲကလး ဘၣ်ဆၣ်တနံၤညါအံၤဃီန့ၣ်ဒီး တံၤသကိးလၢကီၢ်ချၢတဂၤ အဝဲဆှၢဃီၤန့ၢ်ယၤ link တခါ တဲဝဲဒၣ်ပှၤမၤဝဲဒၣ်န့ၣ်လံ, တဲလီၤသ့လီၤ, တဲဝဲဒၣ်ကကန့ၢ်အီၤ okay ဒ်န့ၣ်ဃီဧါ, မ့မ့ၢ်ကန့ၢ်န့ၣ်ဒီး တၢ်သးခုအကစီၣ်လီၤ. အဃိသတးဒီးန့ၣ် သုးကလၢၤလၢအမံၤလၢကူစ့ၣ်တဖျၢၣ်အံၤန့ၣ် ဘၣ်တၢ်ထီၣ်မၤန့ၢ်ကဒီးဝဲဒၣ်, အခီပညီခီပူၤဝံၤန့ၣ်ဒီး ကူစ့ၣ်အံၤလီၤ. ကဲ, တၢ်ကစီၣ်န့ၣ်ဒီးကွဲးလီၤဝဲဒၣ် November 9 သီ 2024 နံၣ် ဖဲတၢ်တနံၤညါအံၤန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ကကအံၤ KNU နီၣ်ဂံၢ် 5 သုးက့ ဖၣ်ပူၣ်ကီၢ်ရ့ၣ် မုၢ်တြီၢ်ကီၢ်ရ့ၣ် ဒွဲၣ်လိကီၢ်ဆၣ် ကူစ့ၣ် သုးကီၣ်ကးသုးကလၢၤန့ၣ် လါ November 6 သီဂီၤခီ KNLA ဒီးသုးပာ်ဖှိၣ် ထီၣ်မၤန့ၢ်ဝဲဒၣ်န့ၣ် ဂံၢ်ခီၣ်ထံးတၢ်ကစီၣ်လၢအဘူးဒီး KNLA တဲဝဲဒၣ်န့ၣ်လီၤ. တၢ်ပှၤမၤန့ၢ်ဝဲဒၣ်သုးကလၢၤတဖျၢၣ်အံၤန့ၣ် လၢလါထီၣ် 6 သီလံ, လၢအံၤခီန့ၣ်ဒီး 9 သီလံ, ပှၤရၤ 6, 7, 8, 9, ပိာ်ကွံာ် 3 သီလံ, တသီၣ်ဘၣ်တသဲဘၣ်စ့ကလးပှၤတဂၤ ဘၣ်တၢ်ထီၣ်မၤန့ၢ်ဝဲဒၣ်လံ, တဲဝဲဒၣ်ဖဲ 6 သီမုၢ်ဂီၤခီန့ၣ်လီၤ. KNLA ဒီးသုးပာ်ဖှိၣ်သ့ၣ်တဖၣ် တဲဝဲဒၣ်ကကန့ၣ်, ဝံၤဘျီန့ၣ် ကွဲးကဒီးဝဲတဲဝဲဒၣ်လၢတၢ်စံးဝဲဒၣ် တၢ်နုာ်လီၤခးဝဲသုးကလၢၤဝဲအံၤ အဆၢကတီၢ်ခါန့ၣ် သုးကီၣ်ကးသုးဖိတဖၣ်န့ၣ် ဂုာ်က့ၤအခံလၢသုးကလၢၤ, ဝံၤဘျီန့ၣ် တဲဝဲဒၣ်ဃ့ထီၣ်ကွံာ်ဝဲ ဝံၤဒီးက့ၤသုးအသးဆူမၤထီၣ်န့ၣ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ပှၤလဲၤခးအီၤလၢကူစ့ၣ် တဲဝဲဒၣ်အသုဝဲသ့ၣ်တဖၣ်န့ၣ်ဒီး စံၣ်ထီၣ်ကွံာ်ဝဲ, ဝံၤဘျီန့ၣ် လဲၤစံၣ်ဝဲဒၣ်လၢမၤထီတကပၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ် ကကန့ၣ် မ့မ့ၢ်လၢတၢ်သံတၢ်ပှၢ်တၢ်ဘၣ်ဒိဘၣ်ထံး န့ၢ်ကျိချံပှဲၤဖျၢၣ် ဘျါအ့ၣ်ပှဲၤတီၣ် ကျိပှဲၤခိၣ်လဲၣ် ကျိမျိုးစားမတၤဒုလဲၣ်န့ၣ်ဒုး တၢ်ကစီၣ်တကွဲးဖျါဝဲဒၣ်ဘၣ်. ဝံၤဘျီန့ၣ် တဲဝဲဒၣ်တၢ်လၢကူစ့ၣ်သုးကလၢၤအံၤ အိၣ်ဆီလီၤဝဲဒၣ်အသး လၢကျဲ လၢအဆဲးလိာ်အသး လၢဖၣ်ပူၣ် ဒီးကမၤမိၢ်ကျဲ ဒီးဝံစၢ် ဒီးမၤထီအဘၢၣ်စၢၤန့ၣ်လီၤ. ဝံၤဘျီန့ၣ် ကူၣ်စ့ၣ်သုးကလၢၤန့ၣ် အိၣ်ဝဲဒၣ်လၢကူၣ်စ့ၣ်သဝီပူၤ, ဒီးမ့ၢ်ဝဲတိၤတၢ်ဘံၣ်တၢ်ဘၢသုးကလၢၤန့ၣ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ဒီးကလဲၣ်ဃီလဲၣ်နၤ သုးကလၢၤတဖျၢၣ်အံၤတဲဝဲဒၣ် ကူၣ်စ့ၣ်သုးကလၢၤန့ၣ် အိၣ်ဝဲဒၣ်လၢကူၣ်စ့ၣ်သဝီပူၤတဲဝဲ မ့ၢ်ဘၣ်ပျၢ်လၢအိၣ်လၢသဝီပူၤဆှံလၢ အိၣ်လၢတၢ်ချၢကတဲတဘၣ်ဘၣ်နီၤ, ကွဲးဒုးကွဲးဝဲဒၣ်ကကန့ၣ် ဒီးကွဲးဝဲဒၣ်ကကန့ၣ်လီၤဒုးပ ကဆိကမိၣ်လၢအိၣ်လၢသဝီပူၤဧါ တၢ်တခါအံၤ တမံၤဂ့ၤတလၢ်ဂ့ၤ တၢ်တခါန့ၣ်ဒီး ဝဲဒၣ်ပတအိၣ်ဘၣ်ဖဲန့ၣ်ဘၣ်အဃိ ပတယာ်တဘၣ်ဘၣ်. ဘၣ်ဆၣ်နာ်က့ၤဒီးန့ၣ်ဒုးတဲဝဲဒၣ်လၢ မ့ၢ်ဝဲဒၣ်သုးကလၢၤတဖျၢၣ် လၢအအိၣ်ဝဲဒၣ်လၢလီၢ်ကဝီၤဖဲန့ၣ်န့ၣ်လီၤ. အဝဲန့ၣ်ဒီးကွဲးဃာ်ဝဲဒၣ် အိၣ်ဝဲဒၣ်လၢကျဲမုၢ်ဖဲန့ၣ် ကျဲဘိဖဲန့ၣ် အိၣ်ဝဲဒၣ်လၢသဝီလၢန့ၣ်တဖျၢၣ် ဒီးအံၤတဖျၢၣ်အဘၢၣ်စၢၤ တနၢ်ဟူနၢ်ပှ့ၤဘၣ်နီတခဲနီတခီဘၣ်. ယဆိကမိၣ်သးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်ဒုး လၢအိၣ်လီၢ်ကဝီၤဖဲန့ၣ် ကနၣ်ဃီၤဝဲဒၣ်န့ၣ်န့ၣ် သ့ၣ်ညါဝဲဒၣ်တပျၢ်ဃီလီၤ. ဝံၤဘျီန့ၣ် ကွဲးကဒီးဝဲတဲဝဲဒၣ် ဖၣ်ပူၣ်ကီၢ်ရ့ၣ် မုၢ်တြီၤကီၢ်ရ့ၣ် ဒွဲၣ်လိကီၢ်ဆၣ်န့ၣ် ကူစ့ၣ်သုးကလၢၤ, မၤထီသုးကလၢၤ, ကစၢၢ်သၢဖျၢၣ် တီၤဒိလိသုးကလၢၤတကပၤန့ၣ် သုးကီၣ်ကးဒီး BGF ပာ်ဖှိၣ်ထီၣ်သး အိၣ်ဝဲဒၣ်သုးကလၢၤ ကတၢၢ်တံၢ် ဒီးကမၤမိၢ်သုးကလၢၤတဖၣ် အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤ. တၢ်လီၢ်ဖဲန့ၣ်န့ၣ် သုးကလၢၤယၢၤထီၣ်ဝဲမံၤအိၣ်တဘျုးတီၤညါသၢနၤ, ခီနီၤ တဲဝဲဒၣ်ဖၣ်ပူၣ်ကီၢ်ရ့ၣ် မုၢ်တြီၤကီၢ်ရ့ၣ် ဒွဲၣ်လိကီၢ်ဆၣ်န့ၣ် ကူစ့ၣ်သုးကလၢၤ, မၤထီသုးကလၢၤ, ကစၢၢ်သၢဖျၢၣ် တီၤဒိလိသုးကလၢၤ, န့ၣ်တဘျုးဖျၢၣ်ညါ တၢ်အံၤတဲဝဲဒၣ်တၢ်လီၢ်ဖဲန့ၣ်န့ၣ် မ့ၢ်စ့ၢ်ကီးဝဲတၢ်လီၢ်လၢ BGF ဒီးပယီၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တဲဝဲ ဝံၤဘျီန့ၣ်ဒီးကွဲးက့ၤဝဲဒၣ်ဆူမဲာ်ညါ တဲဝဲဒၣ်ကူစ့ၣ်သုးကလၢၤန့ၣ် အိၣ်ဆီလီၤအသး ကူစ့ၣ်သဝီဂီၤထံး, ဝံၤဘျီန့ၣ် တဲဝဲဒၣ် ဝံၤဒီးလီၢ်ကဝီၤဒူသဝီဖိတဖၣ် အိၣ်ဆိးဝဲဒၣ် မၤဝဲတၢ်ဆါတၢ်ပှ့ၤအလီၢ် ပကိးဝဲဒၣ်လၢ ဆဲၣ်တဖၣ်, ဆါစ့ၢ်ကီးဝဲဒၣ်သိဒီးဓာတ်ဆီအဆဲၣ်တဖၣ်, ဒီးတၢ်ကူၣ်လဲၤမၤကၤအဂၤတဖၣ်အိၣ်ဝဲဒၣ်န့ၣ်လီၤ. လီၢ်ကဝီၤဒူဖိသဝီဖိလၢအဘူးဒီးကူစ့ၣ်တဖၣ်န့ၣ် လဲၤပှ့ၤစ့ၢ်ကီးတၢ်လၢကူစ့ၣ်သဝီ ဒီးဒိးသန့ၤထီၣ်သးလၢသဝီဝဲအံၤန့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲတဲပၠးက့ၤဝဲဒၣ်ကူစ့ၣ် ပယီၤသုးကလၢၤတဖျၢၣ်အံၤ အိၣ်တၢ်လီၢ်အိၣ်တၢ်ကျဲ တဲဝဲဒၣ်လၢသဝီအဂီၤထံး သဝီပူၤ သဝီဂီၤထံးလီၤ. အဃိသတးဒီးန့ၣ်ဒီး တဲဝဲဒၣ်သဝီဝဲအံၤန့ၣ်ဒီး မ့ၢ်ဝဲဒၣ်သဝီတဖျၢၣ် ယကနၣ်ဒီးလၢကွဲးဝဲဒၣ်န့ၣ်ဒုး မ့ၢ်တၢ်လီၢ်လၢ ပှၤမၤလဲၤမၤကၤအီၣ်တၢ်အလီၢ်လီၤ. ဖဲဖဲအံၤန့ၣ် အိၣ်ဝဲဒၣ်ဒီးဆဲၣ်သ့ၣ်တဖၣ်, အိၣ်ဒီးပှၤဆါသိပှၤဆါဓာတ်ဆီသ့ၣ်တဖၣ် တဲဝဲဒၣ် ပှၤလၢအိၣ်လၢလီၢ်ကဝီၤဘူးဘူးဖဲန့ၣ်ဒီး အါတက့ၢ် တဲဝဲဒၣ်လဲၤပှ့ၤအီၣ်တၢ်ဖဲန့ၣ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ဒီးကွဲးဃာ်ဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ် ဒ်သိးဒ်ယတဲဖဲမုၢ်ကၢၢ်န့ၣ် ဘၣ်ဃးဒီး အဝဲဒၣ်တၢ်စုကဝဲၤဧါ ဘၣ်ဃးဒီးဒုၣ်ဒါတၢ်ဘၣ်ဒိဘၣ်ထံးဧါ တၢ်သံတၢ်ပှၢ်ဧါ မနုၤမတၤသ့ၣ်တဖၣ်န့ၣ်ဒုး တဘၣ်တၢ်ပာ်ဖျါဝဲဒၣ်ဒံးဘၣ်. အဃိန့ၣ်ဒီး ယဆိကမိၣ်သးမ့ၢ် ပဘၣ်အိၣ်ခိးကနၣ်ကဒီးလၢအဝဲမုၢ်တြီၤအတၢ်ကစီၣ် မ့ၢ်ကကွဲးဒုးသ့ၣ်ညါပဝဲဒၣ်သ့ၣ်တဖၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤစ့ၢ်ကီးဧါ ပတဲတဘၣ်ဘၣ်. ယဆိကမိၣ်သးလၢမ့ၢ်ကွဲးဖျါထီၣ်ဝဲဒၣ်န့ၣ် ပကသ့ၣ်ညါဘၣ်တၢ်လီၤတံၢ်လီၤဆဲးတဘျီကဒီး ဒီးယမ့ၢ်ထံၣ်တၢ်လီၤတိၢ်လီၤဆီ ဘၣ်ဃးဒီးတၢ်ကစီၣ်တခါအံၤန့ၣ်ဒီး ယကဟံးန့ၢ် ဒီးယကဟဲတဲပၠးဂုာ်က့ၤတံၤသကိးသ့ၣ်တဖၣ်တဘျီကဒီးစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့လီၤလီၤဆဲးဒုး လီၤတံၢ်လံ သုးကလၢၤဝဲအံၤ ဖျိးကွံာ်ကဒီးတဖျၢၣ်လံ တဲဝဲဒၣ်. အဝဲအံၤန့ၣ်ဒီးမ့ၢ်ကဒီးဝဲဒၣ် ပတၢ်သးခုလၢပဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်အဂီၢ် လၢပထံၣ်ဘၣ်သုးက့နီၣ်ဂံၢ်ယဲၢ် အသုဝဲသ့ၣ်တဖၣ်န့ၣ်ဒီး အိၣ်ဒီးတၢ်သူၣ်ဆူၣ်သးဆူၣ် အိၣ်ဒီးတၢ်သူၣ်ဟူးသးဂဲၤဒ်အံၤန့ၣ် အဝဲအံၤမ့ၢ်တၢ်သးမုာ် လၢပဝဲဒၣ်သ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. အနီၢ်ကီၢ်န့ၣ်ဒုး လီၤဂာ်ဘၣ်ယၤလၢ သုးကလၢၤဖးဒိၣ်လၢဘၣ်တၢ်ကဝီၤတံၢ်ဃာ်အီၤကခါအံၤန့ၣ် အိၣ်ဘၣ်ယၤဒ်အံၤ အဃိသတးဒီးန့ၣ်ဒီး ပကဘၣ်ခိးကွၢ်တၢ်အိၣ်သးသ့ၣ်တဖၣ်န့ၣ်ဒံး တၢ်လၢဒုၣ်ဒါပယီၤန့ၣ် ဘၣ်ဘျီအစံာ်တဂ့ၤဘၣ် သကဲးပဝးတဂ့ၤဘၣ်တခါ လၢသုးကလၢၤဖးဒိၣ်ပူၤန့ၣ် ဘၣ်ဘျီပာ်ဃာ်ဝဲဒၣ်အဖိ ပာ်ဃာ်ဝဲဒၣ်အမါ လၢသုးကလၢၤပအိၣ်ဒီးဖိဒံအိၣ်ဒီးဖိသၣ်အိၣ်ဒီးပိာ်မုၣ်ပိာ်မၢၤ ပှၤတဂၤ နမ့ၢ်လဲၤနုာ်လီၤခးအီၤဒီး မ့ၢ်ဘၣ်ဒိဘၣ်ထံးဖိဒံဖိသၣ် မ့ၢ်ဘၣ်သံပှၤပိာ်မုၣ်ပိာ်မၢၤပှၤဖိဒံဖိသၣ်ဒီး ပှၤကအီၣ်ဖှိၣ်ပှၤကအီၣ်တဲဒီးပှၤ ပှၤကတဲလၢပသူၣ်အၢပသးသီ အဃိသတးဒီးအဝဲန့ၣ်ဒီး မ့ၢ်ဝဲဒၣ်တၢ်တံာ်တာ်ဘျးက့ၤလၢပဝဲဒၣ်ကညီသုးသ့ၣ်တဖၣ်အဂီၢ်စ့ၢ်ကီး လၢနကလဲၤထီၣ်ဒုးအသုဝဲသ့ၣ်တဖၣ် အါယၤပါယၤဒီးနမၤတသ့ဘၣ် တၢ်အိၣ်ဒီးပှၤဖိသၣ်အိၣ်ဒီးပှၤပိာ်မုၣ်သ့ၣ်တဖၣ် အဃိသတးန့ၣ်ဒီး အဝဲသူဝဲဒၣ် ပှၤဖိသၣ်ဒီးပှၤပိာ်မုၣ်န့ၣ် ကဲထီၣ်ဝဲဒၣ်တၢ်ဒီသဒၢ လၢအသုဝဲသ့ၣ်တဖၣ်အဂီၢ် အဃိန့ၣ်ဒီးတဘျီဘျီ လၢပတၢ်ဟူးတၢ်ဂဲၤသ့ၣ်တဖၣ်န့ၣ်ဒီး တဘ့ၣ်တဆီဘၣ် အိၣ်ထီၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးန့ၣ် ယဆိကမိၣ်သးဝဲအံၤ တမ့ၢ်ဝဲဒၣ်သုးကလၢၤ လၢအကတၢၢ်တဖျၢၣ်ဘၣ်, အိၣ်ဒံးလၢပဝဲဒၣ် ပပှၤသ့ၣ်တဖၣ် သိၣ်ဒူဖဲန့ၣ်သ့ၣ်တဖၣ်ကဘၣ်ဂုာ်ကျဲးစၢးမၤဝဲဒၣ်ဒ်န့ၣ်လီၤ. အဃိန့ၣ်ဒီး သုးကလၢၤလၢအိၣ်တ့ၢ်က့ၤသ့ၣ်တဖၣ်န့ၣ်ဒီး ပဟ့ၣ်ဂံၢ်ဟ့ၣ်ဘါက့ၤ ပသိၣ်ဒူဖဲန့ၣ်သ့ၣ်တဖၣ် လၢအသုဝဲသ့ၣ်တဖၣ် ကမၤဝဲဒၣ်လၢတၢ်ကူၣ်သ့ ကမၤဝဲဒၣ်လၢတၢ်သ့တၢ်ဘၣ် ရဲၣ်လီၤကျဲၤလီၤလၢအဂ့ၤကတၢၢ် ဒီးပနာ်သပှၢ်ပှၢ်လၢ ပတၢ်ဂုာ်ကျဲးစၢးန့ၣ် ကကဲထီၣ်ပာ်ထီၣ်ဝဲဒၣ် ဒီးလီၢ်ကဝီၤဖဲဒ်န့ၣ် ပဆၢမုၢ်လၢ်လၢကမ့ၢ်ဝဲဒၣ်လီၢ်ကဝီၤ အဆိကတၢၢ်တတီၤ လၢဒုၣ်ဒါသုတအိၣ်နီတဂၤလၢၤတဂ့ၤ အဝဲန့ၣ်မ့ၢ်စ့ၢ်ကီးဝဲဒၣ် ပတၢ်မုၢ်လၢ်အဒိၣ်ကတၢၢ်န့ၣ်လီၤ. အဝဲအံၤ မ့ၢ်ဝဲဒၣ် Salween Press အတၢ်ကစီၣ် ဘၣ်ဃးဒီးတၢ်မၤန့ၢ်ကွံာ်ဝဲဒၣ် ပယီၤသုးကလၢၤလၢအမံၤကူစ့ၣ်တဖျၢၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.